ဂီၤနံၤဟါလၢအဂ့ၤကိးဂၤဒဲး ဒီပုၢ်ဝဲၢ်သရၣ်သမါ တနံၤညါအံၤ လါမ့ၤထီၣ် 14 သီနီၤ 2025 နံၣ်န့ၣ် ထံၣ်သးယဝဲကညီတၢ်ကစီၣ်ဒိးန့ၣ်လီၤနီၤ. တနံၤညါအံၤ တၢ်ပၠးတၢ်ကစီၣ်ခိၣ်တီအိၣ်သၢထံၣ်နီၤ တၢထံၣ်သုးက့နွံနီၤ တၢ်လဲၤဒုၣ်ဒါပယီၤသုးကလၢၤနီၤ KNLA သုးပာ်ဖှိၣ်နုာ်လီၤခးဝဲဒၣ်လွံၢ်သီ တၢ်ထီၣ်ရှဲလဲၣ်မၤပျီဝဲန့ၣ်ဆီလံ တၢ်ကစီၣ်ပာ်ဖျါနီၤ. ခံဘိတဘိန့ၣ် ဖဲစကဲကီၢ်ခီ အိၣ်ထ့တွ့သဝီနီၤ ကၠိ သဝီကၠိနီၤ ကၠိတၢ်သိၣ်လိကၠိ ကဘီယူၤဟဲတ့ၢ်လီၤမ့ၣ်ပိၢ်လၢ ကၣ်စတြၣ်မ့ၣ်ပိၢ်နီၤ ဒီးကၠိဖိဒီးကၠိသရၣ်န့ၣ်သံဝဲခဲလၢာ် 24 ဂၤ တၢ်ကစီၣ်ပာ်ဖျါနီၤ. သၢဘိတဘိန့ၣ်မ့ၢ်လၢကီၢ်ကၠီၣ်တဲၣ်အပူၤနီၤ တနွံတီၢ်ပူၤန့ၣ် ခီဖျိ COVID-19 တၢ်ဆါအဃိန့ၣ် ပှၤသံအိၣ်ဝဲဒၣ်ဃုဂၤ တၢ်ကစီၣ်ပာ်ဖျါနီၤ. မ့ၢ်တၢ်ကစီၣ်ခိၣ်တီသၢထံၣ်လီၤနီၤ. တဲဆိလၢသုးက့နွံနီၤ ပဝဲဒၣ်သုးက့နွံန့ၣ် ခဲအံၤန့ၣ် ထီၣ်ဒုးန့ၢ်ဝဲဒၣ်ဒုၣ်ဒါသုးမီၤစိရိၤအသုးကလၢၤ တဖျၢၣ်တဖျၢၣ်ဖျၢၣ်တဖျၢၣ်လံနီၤ အိၣ်ဝဲသၢဖျၢၣ်လွံၢ်ဖျၢၣ်ယဲၢ်ဖျၢၣ်လံနီၤ. တဲဝဲဒၣ်ဒုၣ်ဒါသုးမီၤစိရိၤအတၢ်လဲၤပယီၤသုးကလၢၤန့ၣ်နီၤ တၢ်ထီၣ်ဒုးအီၤလွံၢ်သီဝံၤလီၤ တၢ်သ့န့ၢ်ဝဲခဲလၢာ် ပဝဲဒၣ် KNU တၢ်ကစီၣ်ပာ်ဖျါနီၤ. ကညီကီၢ်စဲၣ် လူၢ်ပျဲၢ်ကီၢ်ဆၣ် တီနီၢ်မုၢ်ထီၣ်တကပၤနီၤ တီနီၢ်ကစၢၢ်မုၢ်ထီၣ်တကပၤလၢ နီၣ်တယၢ်ဝဲဒၣ်ကစၢၢ်ခီၣ်ထံးနီၤ နီၣ်တယၢ်ကစၢၢ်ခီၣ်ထံး ဒုၣ်ဒါသုးမီၤစိရိၤအတၢ်လဲၤပယီၤသုးကလၢၤန့ၣ်နီၤ ပဝဲဒၣ် KNU ကညီဒီကလုာ်စၢဖှိၣ်ကရၢ သုးပာ်ဖှိၣ်သ့ၣ်တဖၣ်လဲၤနုာ်လီၤခးဝဲလွံၢ်သီပှဲၤထီၣ်ဒီး ဖဲလါမ့ၤမဟါ 13 သီနံၤန့ၣ် သ့န့ၢ်ဝဲဒၣ်ခဲလၢာ်န့ၣ် သ့ၣ်ညါဝဲလၢကညီသုးဂံၢ်ဟီၣ်ထံးတၢ်ကစီၣ်ပာ်ဖျါဝဲဒၣ်န့ၣ်လီၤနီၤ. တၢ်လဲၤဒုၣ်ဒါသုးမီၤစိရိၤအသုးကလၢၤ ဗျူဟာကုန်းသုးကလၢၤအံၤနီၤ ပဝဲဒၣ် KNU ထီၣ်ရှဲလဲၣ်မၤပျီန့ၢ်ဝဲခဲလၢာ်န့ၣ်နီၤ ဒုၣ်ဒါသုးမီၤစိရိၤပာ်န့ၣ် သ့ၣ်ညါဘၣ်လၢသံဝဲဒၣ်ဂၤ 10 ဃၣ်ဃၣ်နီၤ ဒီးဘၣ်ဒိဒံးဝဲဒၣ် သံဝဲအဂၤ 10 နီၤ အဂၤ အဝဲဒၣ်အဂၤ 20 န့ၣ် တၢ်ဃ့ၢ်ထီၣ်ကွံာ်ဝဲလၢအစခါပူၤန့ၣ် သ့ၣ်ညါဘၣ်န့ၣ်လီၤနီၤ. ဒီးလၢပဝဲဒၣ် KNU တကပၤနာ်က့န့ၣ် KNU သုးက့နွံတကပၤ အစုဒုၣ်စုတီၤဖီလာ် အသုးရ့ၣ် 101 နီၤ အပှၤသုးဖိတဂၤလုၢ်ထီၣ်သးသမူထံကပီၤကလုာ်ဝဲစ့ၢ်ကီးန့ၣ်လီၤနီၤ. ဖၣ်အၣ်ကီၢ်ရ့ၣ်နီၤ လူၢ်ပျဲၢ်ကီၢ်ဆၣ် ပၣ်ကၠိဝ့ၢ် သုးက့နွံနီၤ သုးတၢ်ဟူးတၢ်ဂဲၤလီၢ်ကဝီၤန့ၣ်နီၤ ဖဲတၢ်လဲၤသဝီဂီၤထံးဒုၣ်ဒါသုးမီၤစိရိၤအ ဗျူဟာကုန်း သုးကလၢၤန့ၣ် ပဝဲဒၣ် KNU စုဒုၣ်စုတီၤဖီလာ် KNLA နီၤ ကညီတၢ်ဖျၢၣ်သုးမုၢ်ဒိၣ်ဒီး KNDO ကညီကသးကရၢသုးပာ်ဖှိၣ်သ့ၣ်တဖၣ်လဲၤနုာ်လီၤ စးထီၣ်ခးလၢ လါမ့ၤ 9 သီအနံၤလီၤနီၤ. ဖဲလါမ့ၤ 9 သီအနံၤ တၢ်ထီၣ်ဒုးဝဲလီၤန့ၣ် လွံၢ်သီပှဲၤထီၣ်ဘျီန့ၣ် သ့န့ၢ်ဝဲဒၣ်န့ၣ်လီၤနီၤ. အဖဲလါမ့ၤ 9 သီအနံၤန့ၣ် တၢ်ထီၣ်သ့န့ၢ်ဝဲဒၣ်ဒုၣ်ဒါသုးမီၤစိရိၤ တခိးဘံၣ်ခံအသုးကလၢၤ ဝံၤမုၢ်ဟါလီၤန့ၣ် တၢ်ထီၣ်စဲးဒုးဝဲတဘျီဃီန့ၣ်လီၤနီၤ. တဲဝဲဒၣ်သုး ဒုၣ်ဒါသုးမီၤစိရိၤအ ဗျူဟာ သုးကလၢၤတဖၣ်န့ၣ် လီၢ်ကဝီၤဖဲန့ၣ်ခီန့ၣ် တဲဝဲဒၣ်အသုးကလၢၤန့ၣ် တၢ်ဒိၣ်ကတၢၢ်လီၤနီၤ. သုးကလၢၤသ့ၣ်တဖၣ်န့ၣ် ကိးဝဲလၢ ဗျူဟာ လဲၤလဲၤလီၤတယၤတဘၣ်န့ၣ် မၤန့ၣ် တခိးဘံၣ်ခံန့ၣ် တဲ ဗျူဟာ က့ၤ မ့ၢ်တၢ်ဖျၢၣ်ဒီးကိးဝဲလၢ ဗျူဟာ က့ၤနီၤ ဗျူဟာ သုးကလၢၤခဲလၢာ်နီၤ. ဒီး ဗျူဟာ သုးကလၢၤဒီး သုးန့ၣ် ပှၤထီၣ်ခးန့ၣ် သံဝဲအဂၤ 10 ဘျီန့ၣ် တၢ်ဘၣ်ဒိန့ၣ် တဲဃ့ၢ်ထီၣ်ကွံာ်ဝဲဒၣ်အဂၤ 20 အဂၤသ့ၣ်တဖၣ်မ့ၢ်ဃ့ၢ်ထီၣ်ဖဲလဲၣ် ဃ့ၢ်ထီၣ်လၢကီၢ်ကၠီၣ်တဲၣ်တပၤလီၤလံဧါ. မ့ၢ်တၢ်စုကဝဲၤတန့ၢ်ဘၣ်ဒီး ပှၤ post လီၤဝဲလံနီၤ ခေတ်သစ် Media post လီၤဝဲလံ. တၢ်ထီၣ်ခးဝဲဒၣ်ဒုၣ်ဒါသုးမီၤစိရိၤအဆၢကတီၢ်န့ၣ်နီၤ ဒုၣ်ဒါသုးမီၤစိရိၤန့ၣ် ဒ်သိးလၢအသုးကလၢၤတလီၤဝဲဘၣ်အဂီၢ်န့ၣ်ဧါ မုၢ်နၤမုၢ်ဆါနီၤ ကိးမုၢ်နံၤဒဲးနီၤ မုၢ်နၤမုၢ်ဆါ မုၢ်နၤတပၣ်ဘၣ်နီၤ ကိးမုၢ်နံၤဒဲးန့ၣ် ကဘီယူၤသ့ၣ်တဖၣ်န့ၣ် ဟဲခးလီၤစၢၤဝဲဒၣ်အိၣ်ဝဲဒၣ်န့ၣ် သ့ၣ်ညါဘၣ်န့ၣ်လီၤနီၤ. ဟဲခးလီၤတၢ်လၢ မ့ၣ်ပိၢ်သ့ၣ်တဖၣ်နီၤ ဖဲတၢ်လဲၤသဝီ ဒီး တၢ်လဲၤသဝီလီၢ်ကဝီၤဖိသ့ၣ်တဖၣ်နီၤ လီၢ်ကဝီၤဖိဖဲန့ၣ် သဝီဖဲန့ၣ်သ့ၣ်တဖၣ်နီၤ ခဲလၢာ်နီၤ သဝီဖိသ့ၣ်တဖၣ်န့ၣ် ဃ့ၢ်ထီၣ်ကွံာ်ဝဲလၢကီၢ်ကၠီၣ်တဲၣ်တကပၤအိၣ်ဝဲဒၣ်န့ၣ် သ့ၣ်ညါဘၣ်န့ၣ်လီၤနီၤ. တၢ်လဲၤဝဲဒုၣ်ဒါသုးမီၤစိရိၤအသုးကလၢၤန့ၣ် အိၣ်ဝဲဒၣ်လၢ မ့မ့ၢ်လၢပဝဲဒၣ် KNU လီၢ်ကဝီၤ ဒၣ်ပၢပြးလီၢ်ကဝီၤ ပၣ်ဃုာ်ဝဲန့ၣ် မ့ၢ်လၢဖၣ်အၣ်ကီၢ်ရ့ၣ်န့ၣ် သုးက့နွံပၢပြး ပၣ်ကၠိဝ့ၢ်နီၤ အလီၢ်ကဝီၤနီၤ အိၣ်ဘူးဝဲသးဒီး ကီၢ်ကၠီၣ်တဲၣ်အဆၢနီၤ ဒီးလီၢ်ကဝီၤဖဲန့ၣ်နီၤ ဘူးဝဲသးဒီးလၢအပူၤကွံာ်ဒီး ပူလူတူဧါ ချၢၣ်ဒ့ဧါ တခီဘ့ၣ်နီၤ မီဖါသူ သုးကလၢၤသ့ၣ်တဖၣ်န့ၣ် ဒီးပှၤသ့န့ၢ်ဝဲလံမးနီၤ. အဝဲအိၣ်ဝဲဖဲကီၢ်ဆၢသုးကလၢၤဘူးဒိၣ်သၣ်သ့ၣ်တဖၣ်န့ၣ် ခဲအံၤန့ၣ်လၢခံကတၢၢ်တဖျၢၣ် မ့ၢ်ဒၣ်လၢတၢ်လဲၤဒုၣ်ဒါသုးမီၤစိရိၤသုးကလၢၤနီၤနီၤ. လီၢ်ကဝီၤဖဲန့ၣ်ခီန့ၣ် သုးကလၢၤသ့ၣ်တဖၣ်န့ၣ် တၢ်အိၣ်တီၢ်က့ၤဒံးဝဲခဲအံၤန့ၣ် ဖဲ ကုၢ်တြူမးနီၤ ကုၢ်တြူတမ့ၢ်ဘၣ် ပၣ်ကၠိန့ၣ် ပှၤကညီကိးဝဲလၢ မတၤလဲၣ် ပၣ်ကၠိမ့ၢ်နီၤ, ပှၤကညီကိးနီၣ်လၢၤဘၣ်. သုးကလၢၤန့ၣ် အိၣ်ဒီးဖဲန့ၣ် ကွဲးမိၢ်ဖိက့ၣ်နီၤ, မိၢ်ဖိခံ, မိၢ်ဖိက့ၣ်မ့ၢ်နီၤ, မိၢ်ဖိက့ၣ်နီၤ ဒီးမဲၢ်လး ဒီးဒၣ် နီၢ်တယၢ် အသုးကလၢၤသ့ၣ်တဖၣ်န့ၣ် တၢ်အိၣ်တ့ၢ်ဒံးဝဲန့ၣ်လီၤနီၤ. ဒီးသုးကလၢၤသ့ၣ်တဖၣ်န့ၣ် မ့ၢ်လီၤဝဲခဲလၢာ်န့ၣ်ဒီး သုးကလၢၤန့ၣ်လၢာ်ဝဲနီၤ, အိၣ်ဒီးဒုးခဲန့ၣ် အိၣ်ဒီးသၢဖျၢၣ်နီၤ, ကွဲးလၢမိၢ်ဖိက့ၣ်တဖျၢၣ်ဒီး မဲၢ်လးတဖျၢၣ်ဒီး နီၢ်တယၢ် နီၢ်တယၢ်ကစၢၢ်နီၤ, နီၢ်တယၢ်ကစၢၢ်အဝဲဒၣ်သုးကလၢၤစခါနီၤ, အိၣ်ဒီးဒုးသၢဖျၢၣ်နီၤ. ကန့ၣ်အသိး ဒုၣ်ဒါသုးမီၤစိရိၤဒ်သိးအသုးကလၢၤသ့ၣ်တဖၣ် သုးလီၤကီးနၤခဲအံၤန့ၣ် သူဝဲဒၣ်ကလံၤတၢ်ဒုးန့ၣ် ဟဲခးဝဲဒၣ်တၢ်အိၣ်ကိးမုၢ်နံၤန့ၣ် လၢဝဲဒၣ်ကညီသုးအိၣ်ဒံးတၢ်ကစီၣ်တပၤပာ်ဖျါဝဲဒၣ်န့ၣ်လီၤနီၤ. ဒီးကီၢ်ဆၢသုးကလၢၤသ့ၣ်တဖၣ်န့ၣ် မ့မ့ၢ်လၢဒုၣ်ဒါသုးမီၤစိရိၤပၤန့ၣ် အသုးကလၢၤလီၤကွံာ်ဝဲဘၣ်ဆၣ်သနာ်က့န့ၣ် အကပာ်ဖျါထီၣ်ဝဲတၢ်ကစီၣ်လၢအဖိးသဲစးန့ၣ် တအိၣ်နီတမံၤဒံးဘၣ်နီၤ. တတဲနီတမံၤဒံးဘၣ် သုးကလၢၤလီၤဘၣ်ဆၣ်န့ၣ် တတဲဘၣ်နီၤ. ဒုၣ်ဒါသုးမီၤစိရိၤန့ၣ် တတဲနီတမံၤဘၣ်နီၤ, သုးကလၢၤန့ၣ်တတဲဘၣ်. အမ့ၢ်န့ၢ်ဘၣ်တၢ်လၢပဝဲအိၣ်ဃီန့ၣ် တဲကူလိာ်ဝဲရၤနီၤ. တဘျီယကစးတဲဒီး တၢ်လဲၤသု တၢ်ကစီၣ်ဘျီ ယကတဲဒီးလၢ ဘၣ်ဃး တၢ်ကစီၣ်လၢစကဲကီၢ်ဒိၣ်တၢ်ကစီၣ်တဘိန့ၣ် တၢ်ကစီၣ်ဒိၣ်န့ၣ် တၢ်ကစီၣ်တခါန့ၣ် မံၤဒိၣ်မးနီၤ. လၢမဟါတဟါလံတၢ်ကစီၣ်န့ၣ် ပၢၢ်ထီၣ်န့ၣ် ပှၤတဲဝဲန့ၣ် ပနၢ်ဟူဘၣ်မးနီၤ. ဘၣ်ဆၣ်သနာ်က့န့ၣ် ယခိးကွၢ်တၢ်ကစီၣ်န့ၣ် တလီၤတံၢ်လီၤဆဲးအဃိန့ၣ် ယတတဲဒံးဘၣ်မးနီၤ. ဘၣ်လဲၤဝဲဒၣ်တၢ်လီၢ်စကဲကီၢ်ခီဒိၣ်နီၤ ကွဲးလၢ သဝီတဖျၢၣ်န့ၣ် ကၠိတဖျၢၣ်န့ၣ် ဒုၣ်ဒါသုးမီၤစိရိၤကဘီယူၤန့ၣ် ပှၤယအိၣ်ဒီး internet တန့ၢ်လၢၤဘၣ်နီၤ, မုၢ်ဂံၢ်လီၤလီၤ အိၣ်တန့ၢ်လၢၤလဲၣ်, ဝဲဆီၣ်ထံဒီး အသဝီဖျၢၣ်န့ၣ် မံၤလၢအိတ့ၣ်သဝီနီၤ. တၢ်သိၣ်လိကၠိန့ၣ်ဒၣ် ခဲအံၤန့ၣ် ကဘီယူၤန့ၣ် ဟဲခးလီၤတၢ်ဖဲကၠိပူၤဃိန့ၣ်အသိးန့ၣ် ဘၣ်သံဝဲဒၣ်ပှၤကၠိဖိဃုာ်ဒီးအဝဲဒၣ်ကၠိသရၣ်မုၣ်န့ၣ် ခဲလၢာ်န့ၣ်အိၣ်တုၤလၢ 24 ဂၤလံခဲနီၤ. အတခိၣ်န့ၣ် တၢ်သံဝဲ 22 ဂၤမးနီၤ. 22 ဂၤန့ၣ် ပှၤကၠိဖိန့ၣ်ဂၤ 20 ပၣ်ဃုာ်ဒီးကၠိသရၣ်န့ၣ်ခံဂၤ, ဒီးတၢ်သံထးအါထီၣ်ဒီးဖဲမဟါတနံၤ တနံၤညါတနံၤနီၤ ခဲလၢာ် 24 ဂၤလံနီၤ. ဘၣ်လၢဝဲသ့ၣ်အကၠိန့ၣ် ခီဖျိဖဲန့ၣ် ဘၣ်လၢတၢ်ဒုးတၢ်ယၤလီၢ်ကဝီၤဒီး ကၠိပ့ၤနီၣ်ကၠါကဘီယူၤဟဲခးအဃိန့ၣ် အဝဲသ့ၣ်န့ၣ် ခဲအံၤမးဝဲဒၣ်ကဖံးဝဲတၢ်ဒုးစဲးမးနီၤ ပှၤကၠိဖိသ့ၣ်တဖၣ်န့ၣ် ကဖံးတၢ်ဒုးစဲးန့ၣ် ပှၤကၠိဖိဟဲထီၣ်ကၠိအဆၢကတီၢ်န့ၣ်ဒၣ် ကဘီယူၤန့ၣ် ဟဲတၢၤလီၤဝဲဒၣ်မ့ၣ်ပိၢ် ပီ 500 ဒီးတဲဘၣ် ကိးဝဲလၢ custom ဘိနီၤ. မ့ၢ်ပီ 500 ဒီး ဘၣ်လၢကၠိကျဲန့ၣ် လီၤကလဲၤလဲၤမးနီၤ. ဘၣ်ဆၣ်ကၠိန့ၣ် ထံၣ်လၢအလီၤကလဲၤဝဲဒၣ်လၢ အပိၢ်ကပၤနီၤ အခိၣ်ဒုးဖျိကၠီမးနီၤ. တၢ်ခိၣ်တၢ်ဒုးဝဲလၢအိၣ်ကၠိဒီး အိၣ်ကၠိဒုးဖျိကၠီမး လီၤကလဲၤဒီဖျၢၣ်လီၤ. ကန့ၣ်ပှၤကၠိဖိန့ၣ် သံဝဲဒၣ်ဖဲန့ၣ်အဂၤ 20 ဒီး 20 သရၣ်မုၣ်ခံဂၤ 22 ဂၤတဘျီဃီလီၤ. ဒီးမုၢ်ဆ့ၣ်ထီၣ်တနံၤခံနံၤလီၤဒီး တၢ်သံထးထီၣ်မးနီၤ. ဒီးပှၤကၠိဖိသ့ၣ်တဖၣ်န့ၣ် ခိၣ်လီၤဘါဝဲဝံၤလၢကၠီလံခဲန့ၣ် တဘျီတၢ်ကစီၣ်န့ၣ်ဟးထီၣ် ယထံၣ်ဘၣ်တဘျီဃီ, ဘၣ်ယကွၢ်တၢ်ကစီၣ်န့ၣ် အကပာ်အါဘျီ ယထံၣ်ဘၣ်တၢ်ကစီၣ်လၢ မင်းအောင်လှိုင် အပှၤသ့ၣ်တဖၣ်န့ၣ် တဲဝဲလၢ တမ့ၢ်လၢအဝဲဒၣ်ကဘီယူၤဟဲတၢၤလီၤမ့ၣ်ပိၢ်ဘၣ်တဒၣ်, တဘျီန့ၣ် တဲဝဲလၢ ဝဲသ့ၣ် PDF သ့ၣ်ကဒဲကဒဲန့ၣ် တၢ်လဲၤဖီၣ်ဝဲဒီးမ့ၣ်ပိၢ်နီၤ တဲဒၣ်, ယကွၢ်တၢ်ကစီၣ်န့ၣ်ဒီး ယခါဒီး ယတတဲလၢပီ 500 နီၤ, မ့မ့ၢ်ပီ 500 ဒီး ကၠိဒီးလီၤကလဲၤဒီဖျၢၣ်တပှၢ်တၢၢ်, အဝဲန့ၣ်န့ၣ် လီၤပှီၤလၢအခိၣ်အဃိန့ၣ် ဒ်သိးအဝဲသ့ၣ်တဲဝဲအပိၢ် ယကွၢ်န့ၣ် လီၤဂာ်တၢ်ပိၢ်ဖးတၢ်တဖၣ်လၢ်လဲၤဘၣ်တၢ်ဖီခိၣ် လီၤဂာ်ယၤန့ၣ်မးနီၤ, ဘၣ်မနုၤလၢနၢ်ပူၤတ့ၢ်ဝံၤ သီၣ်လၢထါန့ၣ် ပှၤဟဲမၤပိၢ်ဖးမ့ၣ်ပိၢ်တဘျီန့ၣ် အိၣ်လၢပပာ်လီၤတၢ်ဖီလာ်န့ၣ် ပိၢ်ထီၣ်ဟဲတၢ်ဖီခိၣ်န့ၣ် တၢ်ဖီခိၣ်န့ၣ်ဟးဂီၤဘၣ် တၢ်ကပၤန့ၣ် တဘၣ်နီတမံၤဘၣ်န့ၣ် လၢအမိၢ်ပှၢ်န့ၣ် အပိၢ်စၢ်န့ၣ် ဟဲကန့ၣ် ဆိကမိၣ်သး ယကွၢ်လီၤတံၢ်ယတတဲဘၣ်နီၤ, ဘၣ်ဆၣ်သနာ်က့န့ၣ် တုၤလၢ အိၣ်ဒံးတခါဒီး အဝဲဒၣ်ပှၤ post လီၤဝဲအဂီၢ်န့ၣ်ယါ PDF ဖိတၢ်ဒီး လဲၤထုးလီၤဒီးနီၢ်တယၢ်တဘ့ၣ်ဒီး မ့ၢ်ဒီးလၢမ့ၢ်အီၤန့ၣ် နီၢ်တယၢ်မး PDF ဖိသ့ၣ်တဖၣ် ပတုာ်ဒီး မ့ၢ်နီၢ်တယၢ်ယါန့ၣ် အဝဲသ့ၣ် တ အိၣ်ဒံးဝဲဘၣ်, နီၢ်တယၢ်န့ၣ် အဝဲ ယီၢ်တံၢ်ဝဲလၢအခီၣ်မး ခဲဘျီလဲၤ ထုးထီၣ်ဒီးနီၢ်တယၢ် အပာ်လီၤဝဲနီၢ်တယၢ်န့ၣ် အပာ်လီၤဝဲတဝးမးနီၤ, ယကွၢ်တၢ်န့ၣ် ယခါဒီးယကီယဲၢ်, မ့ၢ်တၢ်န့ၣ် အဝဲဒၣ်ဖၠၣ်ဖဲလဲၣ်ကပၤဒီး ယသ့ၣ်ညါဘၣ်, နာ်က့ဖဲ မဟါနီၤ မဟါမုၢ်လီၤ ယက့ၤကွၢ်လၢတၢ်ကစီၣ်ယထံၣ်ဘၣ်တခါ လၢအဘီမၣ်န့ၣ် ယကွၢ်လၢခီၣ်ထံးန့ၣ် အဘီမၣ်န့ၣ် အတတဲဝဲဘၣ်န့ၣ် အိၣ်ခံဂၤ, ကၠီၤမၠူမ့တဂၤဒီး ဝဲဒၣ် မၢ်ဖူတူၣ် ပှၤခံဂၤန့ၣ် ဘၣ်ဃးလၢကဘီ အဝဲဒၣ် PDF ကဒဲကဒဲခးလိာ်သးမး အတတဲဘၣ်, တတဲနီတဘိဘၣ် ကဘီယူၤခးတတဲဘၣ် တၢ်မၤလၢခံပှၤတဲအါလီၤ ဝဲတဲဝဲမး, တဲဝဲဒၣ် သးတသ့ၣ်ညါလီၤတံၢ်ဘၣ် သးတတဲဘၣ်, အဘၣ်န့ၣ် တၢ်ကဲသးဖိသးဆူလၢပူၤတ့ၢ်ကွံာ် မ့ၢ်အီၤလဲၣ်သ့ၣ်န့ၣ်ဒီး ခးဝဲဒၣ် ခးသံဝဲဒၣ်သီခါဖးဒိၣ်တပၤလၢပကိတမးနီၤ ခးတၢ်လဲၤထီၣ်လၢနပၤက့ၤ လၢစကဲ လၢစကဲ လၢမကွံာ် လၢမါတလ့နပၤနီၤ တၢ်လဲၤထီၣ်န့ၣ် ခးသံဝဲလီၤန့ၣ် ပာ်လီၤတၢ်ကမၣ်လၢ PDF ခိၣ်လီၤမးနီၤ တဲလၢ PDF ခးန့ၣ် လၢခံတလီၢ်န့ၣ် လၢပှၤလၢအပၣ်ဃုာ်လၢကါပူၤတဂၤန့ၣ် အလဲၤတဲဖျါထီၣ်ဝဲဒၣ်အၢၣ်လီၤအသးလၢ တၢ်ကစီၣ်ကလုၢ်န့ၣ် မ့ၢ်ညါတမ့ၢ်ဘၣ် မ့ၢ်ဒၣ်မီၤစိရိၤခးယါမး လၢခံအၢၣ်လီၤမး အပိာ်သးတခါတခါနာ်က့န့ၣ် မ့မ့ၢ်လၢမၢ်ဖုတူၢ်န့ၣ်တဲဝဲဒၣ် အလၢညါဘျီတၢ်ကမၣ်ယလံန့ၣ် တၢ်တတဲဘၣ်မး မ့ၢ်အဝဲဒၣ်ကဘီယူၤဟဲတၢၤလီၤ PDF ခးဒီးတၢ်တဲတသ့နီတပၤဘၣ်. ခီဖျိန့ၣ် အတတဲဝဲလၢမ့ၢ် PDF ခးန့ၣ်တမ့ၢ်ဘၣ်. အဝဲ ကတဲဝဲလၢကဘီယူၤဟဲတၢၤလီၤန့ၣ် အလီၤတံၢ်လံမး. ဒ်သိးန့ၣ် အဝဲသ့ၣ်န့ၣ် ကဒဲဒဲခါန့ၣ် တဲအါလိာ်သးဒၣ် အဝဲ ပှၤဘီမးသ့ၣ်တဖၣ်နီၤ, ဘီမးလၢ အဘီမးဝဲဒၣ် မင်းအောင်လှိုင် သ့ၣ်တဖၣ်န့ၣ် တဲဝဲလၢ ကဘီယူၤဟဲတ့ၢ်လီၤနီၤ. အဝဲဒၣ်န့ၣ် တဲဝဲလၢတမ့ၢ်ကဘီယူၤဟဲတ့ၢ်လီၤဘၣ်. အဝဲသ့ၣ်ကဒဲဒဲမ့ၢ် အဝဲဒၣ်မ့ၢ်ပိၢ်ပိၢ်ဖးထီၣ်လၢဝဲဒၣ် ကၠိပူၤမး တ့ၢ်ကၠိဖံပသးဖံကၠိပူၤ အဝဲတဲယါမးနီၤ. ကန့ၣ်အသိးန့ၣ် အဝဲသ့ၣ်တဲအါလိာ်သးအဖီခိၣ်န့ၣ် ကဲထီၣ်သးလၢအတလီၤတံၢ်လီၤဆဲးဘၣ်မး. တၢ်မုၢ်ခါန့ၣ် ယကွၢ်န့ၣ် တၢ်ကစီၣ်န့ၣ်လီၤတံၢ်ထီၣ် မ့ၢ်ပိၢ်လဲၣ် ကဘီယူၤန့ၣ် လဲၤတၢၤလီၤမ့ၢ်ပိၢ်ထီၣ် ကဘီယူၤခါန့ၣ် အဟဲတၢၤလီၤမ့ၢ်ပိၢ်န့ၣ် တကွၢ် တလူၤကွၢ်ဝဲဒၣ်လၢ အတလူၤကွၢ်လၢ PDF အိၣ်တၢ်လီၢ်ဘၣ်နီၤ. PDF နာ်က့အိၣ်တၢ်လီၢ်ဒီး တမ့ၢ်အတၢ်လီၢ်တၢ်ကျဲအိၣ်ယံၤဒီး ပှၤတသ့ၣ်ညါဘၣ်နီၤ. အဝဲလူၤကွၢ်လၢကၠိလၢကီၢ်တကးဒံးဘၣ် ကွၢ်လၢပှၤအိၣ်အါတၢ်လီၢ်နီၤ. တၢ်လၢပှၤအိၣ်အါတၢ်လီၢ်န့ၣ် တလိၣ်လဲၤဒိတၢ်ဂီၤလူၤကွၢ်ယၤတဘၣ်ဘၣ်. အဝဲသ့ၣ်န့ၣ် ပျဲလီၤလၢ drone ပျဲလီၤလၢ ကွၢ် control လၢ YouTube ဘၣ်. ဒီးပှၤကညီမ့ၢ်အိၣ်အါလီၢ်န့ၣ် ကွၢ်လၢ တၢ်ကိၢ်နီၤ အပူၤလါမး ခီ ဝဲဒၣ်ပှၤကညီအလိၤန့ၣ် အိၣ်တၢ်ကိၢ်န့ၣ်ယါ. အဝဲဒၣ်ပှၤကညီမ့ၢ်အိၣ်ဖှိၣ်ဝဲတၢ်လီၢ်ဟီၣ်ကဝီၤခါန့ၣ် မ့ၢ်အါန့ၣ် တၢ်ကိၢ်လါန့ၣ် ထီၣ်အါယၤန့ၣ်အဃိန့ၣ် တၢ်လိၣ်လိၣ်န့ၣ် ပှၤကညီအိၣ်န့ၣ် မ့ၢ်စ့ၢ်ကီးတၢ်လိၣ်န့ၣ် ပှၤကညီန့ၣ် ဖံးကၢ်အိၣ်ယၤလဲၣ် ဟ့ၣ်လီၤဝဲလၢကဘီယူၤလဲၤခးတၢ်သ့ၣ်န့ၣ် ဟ့ၣ်လီၤဖံးကၢ်တၢ်ခါန့ၣ် ပှၤလဲၤခးတၢ်ခါန့ၣ်နီၤ. တမ့ၢ်လၢလူၤကွၢ်လၢစခါမ့ၢ်ဒၣ်လၢၤဘၣ်. ကွၢ်လၢပှၤအိၣ်ဖှိၣ်အါတၢ်လီၢ်န့ၣ် အဝဲခးတၢ်လီၢ်တီၤနီၤနီၤ. ဖဲအပူၤတ့ၢ်ဝဲန့ၣ် မ့ၢ်တၢ်လါနာ်က့န့ၣ် အခးတၢ်လၢကၠိလၢကီၢ်လၢဖၠၣ် ခးတၢ်လၢဖၠၣ် ဒီးလၢဖၠၣ်ဒီးဖဲန့ၣ်ဆၢကတီၢ်ဒီး ပှၤလဲၤထီၣ် ကၠိထီၣ်ဖၠၣ်ဒီး ပှၤအိၣ်အါဒီး နကွၢ်ကၠိဖျါဝဲန့ၣ်နီၤ ကွၢ်ယၤဝဲလၢအပူၤလါန့ၣ် ပှၤကညီအိၣ်အါဒီးအပူၤလါထီၣ်အါန့ၣ် ကဆိကမိၣ်လၢ PDF ဖိသ့ၣ်န့ၣ် ကလဲၤက့ၤ တနီၤနီၤ PDF န့ၣ် ဆှးယဲတလဲၤဘၣ်မးနီၤ. ပှၤမၤဘူၣ်မၤဘါတၢ်လၢကၠိလၢဖၠၣ်ဒီး အိၣ်လၢပှၤဒူဖိတဝီဖိလီၤမးနီၤ. ကန့ၣ်ဝဲန့ၣ် မ့ၢ်အီၤလဲၣ်န့ၣ် ခဲအံၤန့ၣ် အဝဲ လဲၤလၢ Russia ဟးက့ၤမးနီၤ လဲၤ Russia လဲၤမၤဝဲဒၣ် တၢ်ဒုး ဟီၣ်ခိၣ်တၢ်ဒုးခံဘျီတဘျီ ပှဲၤထီၣ်အနံၣ် 80 လဲၤထီၣ်ဝဲတၢ် အလဲၤတၢ်အိၣ်ဖှိၣ်က့ၤန့ၣ်မးနီၤ ဝဲဒၣ် Russia ဖဲးအီၤန့ၣ် ခီဖျိလၢလဲၤန့ၣ် အဝဲလဲၤထံၣ်လိာ်သးဒီးတရူးက့ၤနီၤ လဲၤထံၣ်လိာ်သးဒီးတရူး ရှံက့ဖဲးနီၤ လၢအဝဲဒၣ်တရူးကီၢ်ခိၣ်နီၤ အလဲၤဃ့တၢ်ဂ့ၢ်တဖၣ်လၢတရူး တရူးဝဲတၢ်ဂ့ၢ်ကအိၣ်ကလဲၣ်ညါ ဘၣ်ဟဲက့ၤဘျီ ခးတပျုၢ်တပျီၤတၢ်ကဘီယူၤတလံၣ်ပီပဲာ်နီၤ ဟဲခးတၢ်လီၢ်ကတီၤမးလၢကရ့ၣ်နံၤကီၢ်စဲၣ်ဒီး ဟဲခးက့ၤဖဲပူၤတံၢ်မၤန့ၣ် ခးဘၣ်သံအီၤဒီးပဒံဖိသၣ်ဒီဒူၣ်ဒီထၢနီၤ လၢဝဲဒၣ်ကညီကီၢ်စဲၣ်ဘၣ်ဒီး ခးဝဲဒီယုၢ်လီၤမးနီၤ တၢ်လီၢ်ကတီၤဒဲး ကန့ၣ်အဃိ မ့ၢ်အီၤလဲၣ်န့ၣ် ခဲန့ၣ် သူကွဲးလၢကဘီယူၤတခါလီၤမး နကခးအါထီၣ်ဝဲဒၣ် စးထီၣ်ခးအါထီၣ်ဝဲဒၣ်ဖဲ အလဲၤလၢ Russia ဟဲက့ၤလီၢ်ခံန့ၣ် ဖဲမဟါအတဟါတနံၤနီၤ လါမ့ၤ 12 သီနံၤန့ၣ် စးထီၣ်ဖဲန့ၣ် ဒီးအဘျီတဘၣ်ဝဲခးဒီးတၢ်လီၢ်တကုၤစးဒးလီၤ ဒီးမဟါတနံၤ 13 သီဒီး 14 သီတနံၤညါဒီး တၢ်ကစီၣ်တပၢၢ်ထီၣ်ဒံးဘၣ်နီၤ အဘၣ်ဃးလၢ မ့ၢ်အီၤလဲၣ်သ့ၣ် အတၢ်မၤအၢမၤသီလၢဟဲ မၢလီၤဝဲပှၤဟးခးတၢ်လၢကၠိလၢကီၢ်လၢပှၤအိၣ်အါလီၢ်လၢအဝဲဒၣ် ဖၠၣ်နီၤ ဘၣ်သံဝဲပှၤဒူဖိသဝီဖိ ဘၣ်ဆၣ်တၢ်တခါန့ၣ် ပှၤဆှၢထီၣ်တၢ်ဂ့ၢ်တၢ်ကျိၤတုၤလၢအဝဲဒၣ်ကုလသမဂ္ဂအီၤလံနီၤ အကဲစးဒ်သိးလၢ လူမျိုးတုံးသတ်ဖြတ်မှုနီၤ လၢ အပူၤတ့ၢ်ဝံၤလၢ စကဲတပၤန့ၣ် အလဲၤခးတၢ်လၢကၠိနီတဘျီခံဘျီသၢဘျီပှဲၤဒၣ်လံနီၤ ခးလၢကၠိလဲၤလဲၤလီၤ တဘျီယကစၢၤတဲဒီးလၢဘၣ်ဃးလၢခိၣ်ဝံၤတၢ်ဆါအဂ့ၢ်နီၤ ကီၢ်ကၠီၣ်တဲၣ်ပူၤန့ၣ် ခဲခိၣ်ဝံၤတၢ်ဆါပၢၢ်လံနီၤ ဘၣ်လၢတၢ်ပလီၢ်ပဒီနီၤ ပှၤန့ၣ် sorry ယအိၣ်ထီၣ်က့ၤဝဲဒၣ် အန့ၣ်တနံၤလၢၤဘၣ် ပှၤတၢၢ်န့ၣ်ဝဲ internet တအိၣ်လၢၤဘၣ် မုၢ်လီၤပံာ်လံ ယတဲတခါမ့ၢ်မုၢ်တကပီၤန့ၣ် မုၢ်လီၤပံာ်လံနီၤ ယကတဲဘၣ်ဘၣ်ကဲ ခိၣ်ဝံၤတၢ်ဆါန့ၣ် စးထီၣ်မးဖဲလါမ့ၤ 2 သီနီၤ လါမ့ၤ 4 သီတုၤလၢအဝဲဒၣ်လါမ့ၤ အသီ လါမ့ၤပှဲၤသီ တုၤတနံၤညါမးနီၤ တၢ်တနံၤညါလါမ့ၤ 14 သီလံမးနီၤ တနွံတီၢ်ပူၤမးနီၤ ဘၣ်ဃးလၢခိၣ်ဝံၤတၢ်ဆါ ကီၢ်ကၠီၣ်တဲၣ်ဒီဘ့ၣ်န့ၣ် ခဲပှၤသံ ကီၢ်ကၠီၣ်တဲၣ်မ့ၢ်တနွံတီၢ်ပူၤလီၤ ပှၤသံအါထီၣ်ဒီးဝဲဃုဂၤလံ တၢ်ဆါန့ၣ်ခဲန့ၣ်လၢကီၢ်ကၠီၣ်တဲၣ်ဘ့ၣ်ပူၤန့ၣ် တၢ်ဆါကူလီၤအသးန့ၣ် အိၣ်ဝဲဒၣ်လၢအဂၤ 10,000 ဘျဲၣ်လံနီၤ 16,000 ဘျဲၣ်လံ ဒီးခဲအံၤန့ၣ် ဘူးလီၤလၢကၠိကထီၣ်ဒီးန့ၣ်ယါ ကၠိဖိသ့ၣ်တဖၣ်န့ၣ် ကၠိကထီၣ်ဒီးကပှၤကညီဒီးကလဲၤ အိၣ်ဖှိၣ်အိၣ်တံၤလိာ်သးန့ၣ် တၢ်ဆါဝဲန့ၣ်ကကူစဲးလိာ်သးမးနီၤ အကကူကၠါလိာ်သးကန့ၣ်အဃိန့ၣ် ခဲအံၤတၢ်ဟ့ၣ်ပလီၢ်ဝဲဒၣ် ဘၣ်ဃးလၢခိၣ်ဝံၤတၢ်ဆါနီၤ ဒီးခိၣ်ဝံၤတၢ်ဆါန့ၣ် ဟဲက့ၤအိးထီၣ်ကဒါဒီးဝဲ ဖဲစှၤလါအတီၢ်ပူၤန့ၣ် ပၢၢ်ထီၣ်ဝဲထံဃီန့ၣ် ဟဲထီၣ်ဖးချ့ညါနီၤ. ဘၣ်ဆၣ်သနာ်က့ တလိၣ်ပျံၤလိၣ်ဖုးထဲန့ၣ်လၢၤဘၣ်နီၤ. လၢအပူၤဒုးကွံာ်န့ၣ် ပီၢ်ထီၣ်ခါန့ၣ်ဒီး ပပျံၤပျံၤဖုးဖုးဘၣ်. တုၤလၢခဲအံၤဘျီဒီး ပှၤပျံၤဒီးပှၤပျံၤမးနီၤ, ပျံၤနာ်က့န့ၣ် ပတပျံၤထဲန့ၣ်လၢၤဘၣ် ပတဲနီၤ. ဒီးလၢပူၤတံၢ်န့ၣ်ဒီး ပှၤဆဲးဘၣ်ကးဝဲဒၣ် ကာကွယ်ဆေး ကိးဂၤလံမးနီၤ. ဒီးလၢပှၤတဆဲးဘၣ်ဒီး ကအိၣ်တနီၤနီၤ. အိၣ်တနီၤဘၣ်နီၤ, အါတက့ၢ်တဆဲးဘၣ်ဃီဒီး ယၤတဘၣ်ဘၣ်နီၤ. မ့မ့ၢ်ဒဲကဝီၤန့ၣ် ပှၤဆဲးတၢ်ဟီနီၤ, sorry, ဒဲကဝီၤန့ၣ် ယထံၣ်ပှၤဆဲးတၢ်ဟီ. မ့ၢ်ဝဲဒၣ်လၢကီၢ်ကၠီၣ်တဲၣ်ပူၤဒီး ပအိၣ်လၢ ကီၢ်ကၠီၣ်တဲၣ်ဘၣ်ဆဲးကဒီးတဝီဖိန့ၣ်, မ့ၢ်တဆဲးခံဘျီသၢဘျီဘၣ်ဒီး မ့ၢ်တဘျီ, တဘျီခံဘျီန့ၣ် ဆဲးဘၣ်ကွၢ်နီၤ, ခံဘျီမ့ၢ်တုၤလၢသၢဘျီဘၣ်န့ၣ်, ဝဲဒၣ်ပဆဲးဘၣ်တုၤလၢလွံၢ်ဘျီညါနီၤ. ပှၤဆဲးဝဲလွံၢ်ဘျီညါ ပှၤဆဲးလၢအကတၢၢ်တဘျီဒီး ဆဲးဝံၤန့ၣ် ခိၣ်သၣ်ဃံတိၤကရ့ၣ်နီၤ, အမီၢ်တဂ့ၤခိၣ်သၣ်မန့ၢ်လၢၤဘၣ်နီၤ, ဟဲက့ၤတုၤဆိးက့ဒၣ်ရဲလီၤ. မ့ၢ်ဆဲးနီၤယဲၢ်ဘျီဃုဘျီ ပှၤတဲပှၤဆဲးဝဲပှၤသံသံသ့ပှၤတၢ်နီၤ, ဝဲပဆဲးတိၢ်ခိၣ်တဘျီခံဘျီန့ၣ်ဘၣ်နီၤ, အ့စ့လီၤဘၣ်နီၤ, သၢဘျီန့ၣ်က့န့ၣ်ဘၣ်န့ၣ်ဘၣ်, လွံၢ်ဘျီဘျီဒီး မ့ၢ်အပျ့ၤတလဲၤဘၣ်ယၤတဘၣ်လၢၤ, တၢ်န့ၣ် ပှၤဆဲးလၢပှၤဂံၢ်ဘါကၢ်သ့ၣ်တဖၣ်ဒီး နဆဲးဝံၤသံသ့လီၤတံၢ်ကျါလီၤ. နဆဲးဘၣ်ဒီးဂ့ၤမးနီၤ ကာကွယ်ဆေးနီၤ, ဒီးတၢ်ဆူးတၢ်ဆါမ့ၢ်လၢခံဒီးတဘၣ်နၤလၢၤဘၣ်. တၢ်ဆါဂ့ၢ်ကျိၤန့ၣ် ကွဲးတမံၤညါန့ၣ် ယအိၣ်ဒီး internet န့ၣ်လၢကွၢ်ယၤတဘၣ်, ယတိၢ်နီၣ်ဒံးဘၣ်တဲပၠးမးနီၤ, ဘၣ်ဃးလၢခိၣ်တၢ်ဆါက့ၤန့ၢ်လၢကီၢ်ကၠီၣ်တဲၣ်ပူၤလံနီၤ, ပၢၢ်ဒီးလံ, ဒီးကီၢ်ကၠီၣ်တဲၣ်ဘၣ်တဲနၤလီၤမးနီၤ, ဘၣ်အိၣ်ဘျီသးလၢပှၤထံဆၢကီၢ်ဆၢလၢပှၤ အါတက့ၢ်ဒီးပှၤဒုက္ခသည်ဃီဒီးပှၤကညီအိၣ်ကတံၢ်အါမးနီၤ, ဘၣ်မ့ၢ်သ့ၣ်ညါလၢပှၤမ့ၢ်ဘၣ်လံဒီး ဘၣ်အိၣ်ဒီးကးကွဲးလိာ်သးမးနီၤ, ကးကွဲးလိာ်သး, အကသံၣ်န့ၣ်ဝဲဒၣ်လၢမၤခါနီၤ, ဘၣ်လၢဖိဝံၤကသံၣ်နီၤ, အပူၤတ့ၢ်ဝဲပဘၣ် လၢညါဒီးပှၤဘၣ်ဒီဒူၣ်မးနီၤ, လၢခံပှၤဘၣ်လီၤန့ၣ် တလိၣ်လဲၤတၢ်ဆါဟံၣ်လၢၤဘၣ်, တလိၣ်လဲၤလၢပှၤ မၤဝဲဒၣ်တၢ်လဲၣ် ပှၤအ center လီၢ်လၢၤဘၣ်, အိၣ်လီၤလၢ ကစၢ်ဟံၣ်န့ၣ် ဝဲဒၣ် ပှၤဘၣ်မူဘၣ်ဒါသ့ၣ်တဖၣ်ဟ့ၣ်နၤကသံၣ်န့ၣ် မၤအိၣ်အီၣ်ကသံၣ်အိၣ်လၢဒၢးန့ၣ် အတကူကၢ်လိာ်သးယမးလၢညါပှၤတဲဝဲန့ၣ် နအိၣ်ဒၢးတဖျီတသ့လၢၤ နအိၣ်ဒီးကူကၢ်လိာ်သးလီၤဒီး အတထဲန့ၣ်ဘၣ် အနီၢ်တၢ်ဆါန့ၣ် ဒ်တၢ်ဘၣ်နမုာ်လီၤ, တၢ်မၤဝဲန့ၣ် အတၢ်ဆါန့ၣ် အဃၣ်ဝီန့ၣ်, အဃၣ်ဃီန့ၣ် အလဲၤနုာ်လၢကပသိၣ်ပူၤန့ၣ် ပှၤကသါတသ့လၢၤဘၣ်န့ၣ် ကဲတၢ်သံသ့မးနီၤ, တၢ်ဆါန့ၣ် အမၤသးသိးတၢ်ဘၣ်တမုာ်ဖးဒိၣ်န့ၣ်, တၢ်တမုာ်ဖးဒိၣ်န့ၣ် ဘၣ်ယၤကပျ့ၤန့ၣ် အဝဲဒၣ် COVID နီၤ, ဘၣ်ယၤပှၤမၤဘၣ်ဒီးတၢ်မုာ်ဖးဒိၣ်န့ၣ်, COVID ခီန့ၣ် အိၣ်တမံၤလၢလၢနမ့ၢ်ဘၣ်လံဘျီန့ၣ် နအီၣ်တၢ်တဝံၤ အီၣ်တၢ်တဝံၤဘၣ် နၢဝဲန့ၣ် တၢ်ခါန့ၣ် အလီၤတံၢ်မး, ပှၤလၢအဘၣ်သ့ၣ်တဖၣ်တဲပၠးမး, မ့မ့ၢ်ယဲမ့ၢ်ယဘၣ်ယဘၣ်တိၢ်နီၣ်သးတဘၣ်လၢၤဘၣ်, ပဆိက့ဒီးဆိက့ဒီးတဘၣ်မုာ်အီၣ်တၢ်ဟီ, မ့ၢ်အဘၣ် COVID တဘၣ် COVID နီၣ်သးလၢၤဘၣ်, အိၣ်ဘျါကန့ၣ်က့ ဘၣ်ဃးလၢ COVID တၢ်ဆါအဂ့ၢ်တၢ်ကစီၣ်ပာ်ဖျါဝဲနီၤ, ဒီးတၢ်ကစီၣ်ခဲလၢာ်ပှဲၤလီၤန့ၣ် စံးဘျုးမိၢ်သရၣ်သမါလၢကွၢ်ယတၢ်ကစီၣ်ဆိလီၤကီမၤန့ၢ်အီၤကဲ ပူၤဒုၣ်ပူၤဒါကွဲးဒဲးတက့ၢ်. တၢ်ဘျုးလီၤ တၢ်ဘျုး.